ဂီၤလၢအဂ့ၤ, ဂီၤလၢအဂ့ၤ တံၤဖိသကိးဖိ ဒီပုၢ်ဒီဝဲၢ်သ့ၣ်တဖၣ် တဘျီကဒီး ဒီပုၢ်ဝဲၢ်သ့ၣ်, တဂီၤညါအံၤ ဟံးန့ၢ်တၢ်ကစီၣ်လၢ Thairath Online တခါ အဝဲကွဲးလီၤဝဲဒၣ် လၢ UAE အကီၢ်ခိၣ်အသုဝဲသ့ၣ်တဖၣ် အတၢ်တူၢ်ဘၣ်အတၢ်ပာ်ဖျါ အိၣ်စ့ၢ်ကီးဝဲဒၣ်လၢတၢ်ဒုးဖဲမုၢ်ထီၣ်ခၢၣ်သးတဘျီညါအံၤန့ၣ်လီၤ. တၢ်ကစီၣ်တခါအံၤန့ၣ် အဝဲယဟံးန့ၢ်လၢ Thairath Online ကွဲးလီၤဝဲဒၣ်အခိၣ်တီတဲဝဲဒၣ်လၢ ประธานาธิบดี UAE ฉุน เรียกอิหร่านเป็นศัตรู หลังโดนโจมตีต่อเนื่อง အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီလၢယိၤ တဲဝဲဒၣ်လၢ UAE အကီၢ်ခိၣ်န့ၣ် သးအ့န့ထီၣ်တၢ် ဒီးကိးဝဲဒၣ် Iran န့ၣ် လၢဒုၣ်ဒါ, ဘၣ်မနုၤအဃိသတးလဲၣ် တဲဝဲဒၣ်စးထီၣ်လၢတၢ်ဒုးကဲထီၣ်န့ၣ် Iran ဆှၢဃီၤန့ၢ်အီၤ ကျိချံပှၤသၣ်သ့ၣ်တဖၣ်န့ၣ် တကတၢၢ်တကတၢၢ်ဘၣ်. တၢ်ကစီၣ်ကွဲးလီၤဝဲဒၣ်ဖဲ 8 3 2026 ဖဲမနၤတကွၢ်မုၢ် 13 ပနံးန့ၣ်လီၤ. တၢ်ကစီၣ်တခါန့ၣ် ဒုးကွဲးဝဲဒၣ်တဘျုးနၣ်ရံၣ်လံ ဘၣ်ဆၣ်နာ်က့ဒီး ယအဲၣ်ဒိးဒုးသ့ၣ်ညါတံၤဖိသကိးဖိစ့ၢ်ကီး လၢအဝဲ တၢ်လၢ UAE အကီၢ်န့ၣ် မ့ၢ်ကီၢ်တဘ့ၣ်လၢမၤလဲၤမၤကၤသိ ဝံၤဘျီန့ၣ်ဒီး မ့ၢ်ကီၢ်တဘ့ၣ်လၢ တမ့ၢ်လၢအကီၢ်ခိၣ်ကီၢ်နၢ်န့ၣ် အခိၣ်နူာ်ခိၣ်ပျ့ၤအိၣ်ထဲဆါအီၣ်သိဝံၤဒီး ပှ့ၤတၢ်စုကဝဲၤတမ့ၢ်ဘၣ်. မ့ၢ်ကီၢ်တဘ့ၣ်လၢ ပကတဲတ့ၢ်မးလၢဆီတလဲဝဲဒၣ် အသုဝဲသ့ၣ်တဖၣ်အကီၢ်မဲာ်သၣ်လၢတၢ်ဃ့ထံဃ့ထး သ့ၣ်တအိၣ်ဝၣ်တအိၣ်ဘၣ်န့ၣ် ဒုးကဲထီၣ်ဝဲဒၣ်ကီၢ်တဘ့ၣ်လၢထူးထူးတီၤတီၤ တမ့ၢ်လၢဆါသိထူးတီၤတမံၤဘၣ်. အသုဝဲသ့ၣ်တဖၣ်န့ၣ် ဒ်သိးဒီးပှၤထံဖိကီၢ်ဖိသ့ၣ်တဖၣ် အတၢ်အိၣ်မူအိၣ်ဂဲၤအဆင်ကပြေအဂီၢ်န့ၣ် အသုဝဲအိၣ်ဒီးခိၣ်နူာ်ခိၣ်ပျ့ၤကနါလီၤ. မ့ၢ်ဘၣ်ထိၣ်သတြီၤ Iran ဒ်တၢ် အန့ၣ်ဒုၣ်ဒါအပျုၢ်တၢ်ဒုးဧါ က့အိၣ်ထီၣ်ဒီးပှ့ၤကျိ က့အိၣ်ထီၣ်ဒီးပှ့ၤကျိ ဒ်သိးဒီး Hamas ဒ်သိးဒီး Hezbollah ဒူၣ်န့ၣ် အခိၣ်နူာ်ခိၣ်ပျ့ၤလၢကလဲၤထီၣ်လဲၤထီတအိၣ်ဘၣ် အိၣ်ဒၣ်တၢ်လၢအကဘၣ်မၤကၣ်အံၣ်စရ့လးလီၤ ကဘၣ်မၤကၣ်အံၣ်စရ့လးလီၤ. နခိၣ်နူာ်န့ၣ် ကိးမုၢ်နံၤဒဲးအိၣ်ဒၣ်အဝဲန့ၣ်လဲၣ်. အဃိသတးဒီးလဲၤထီၣ်လဲၤထီချုးဝဲလဲၣ်ပှၤတဂၤ ပှၤဝဲဒၣ်ပှၤဆိကမိၣ်လၢတၢ်လဲၤထီၣ်လဲၤထီအဂီၢ်ဒီး ဘၣ်ထံကီၢ်လဲၤထီၣ်လဲၤထီဝဲန့ၣ် ဒ်သိးဒီးအံၣ်စရ့လးအကီၢ်န့ၣ် အသုဝဲသ့ၣ်တဖၣ် မ့ၢ်အိၣ်ဒီးတၢ်ဒုးတၢ်ယၤဘၣ်ဆၣ်နာ်က့ဒီး ထံကီၢ်လဲၤထီၣ်လဲၤထီ လၢမုၢ်ကျိၤဝဲၤကွာ်တပၤန့ၣ် မၤဝဲဒၣ်ထုးထုးလီၤ လွဲၤရုၢ်ရုၢ်လီၤ တမ့ၢ်လၢခိၣ်နူာ်အိၣ်ဒီးယကဘၣ်ဒိသံယဒုၣ်ယဒါကိးမုၢ်နံၤဒဲးလီၤ တမ့ၢ်ယၤန့ၣ်ဘၣ်. UAE နာ်က့ကကန့ၣ်က့ မ့ၢ် Arab ထံကီၢ်လၢတမ့ၢ်လၢ အခိၣ်နူာ်ခိၣ်ပျ့ၤအိၣ်လၢအဝဲဝါတနၢ်လၢတၢ်ဒုးတၢ်ယၤတမ့ၢ်ဘၣ်. တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါ အဝဲ အခိၣ်တီဖီလာ် အဝဲကွဲးဝဲဒၣ်ကကအံၤ တဲဝဲ ประธานาธิบดีของสหรัฐอาหรับเอมิเรตส์ส่งคำเตือนถึงอิหร่านว่าประเทศของเขาไม่ใช่เหยื่อที่เคี้ยวได้ง่ายๆ UAE အကီၢ်ခိၣ်န့ၣ်ဒီး အဝဲတဲဝဲဒၣ်လၢပကီၢ်န့ၣ် တမ့ၢ်တၢ်အီၣ်လၢနကအီၣ်ညီကၣ်ကံၣ်တမ့ၢ်ဘၣ် พร้อมกับเรียกอิหร่านว่าเป็นศัตรู หลังถูกโจมตีอย่างต่อเนื่อง အဝဲကိးဝဲဒၣ် Iran န့ၣ် လၢမ့ၢ်ဝဲဒၣ်အဒုၣ်အဒါ ဘၣ်မနုၤအဃိသတးလဲၣ် Iran ခးအသုဝဲသ့ၣ်တဖၣ်တကတၢၢ်တကတၢၢ်နီတဘျီလၢၤဘၣ်န့ၣ်လီၤ. တၢ်ကစီၣ်န့ၣ် ကွဲးဖျါထီၣ်ဝဲဒၣ်ဖဲမဟါတနံၤ တဲဝဲဒၣ်ဖဲ 7 3 2026 UAE အကီၢ်ခိၣ်န့ၣ် ပှၤလၢန့ၣ်အမံၤထီတစဲးဖိဝံသးစူၤ အမံၤဝဲဒၣ်လၢ Mohammed bin Zayed Al Nahyan အဝဲဒၣ်ဟဲဝဲဒၣ်လၢ United Arab Emirates အကီၢ် အဝဲဟ့ၣ်ပလီၢ်ဝဲဒၣ်လိၤလိၤဆူ Iran အဝဲတဲဝဲဒၣ် ပဝဲဒၣ် UAE ကီၢ်န့ၣ် တမ့ၢ်တၢ်အီၣ်လၢနကအ့ၣ်အီၤညီကၣ်ကံၣ်တမ့ၢ်ဘၣ်. ဝံၤဘျီန့ၣ်ဒီး လၢတၢ်ကတိၤအါထံၣ်အါမီအကျါန့ၣ် အဝဲကိးဝဲဒၣ် Tehran ကိးဝဲဒၣ် Iran န့ၣ် လၢမ့ၢ်အဒုၣ်အဒါ. ဘၣ်မနုၤအဃိသတးလဲၣ် တဲဝဲဒၣ် စးထီၣ်လၢတၢ်ဒုးကဲထီၣ်န့ၣ် Iran ခးဃီၤအသုဝဲသ့ၣ်တဖၣ်န့ၣ် တစှၤဘျီဘၣ် ဖဲတၢ်ဒုးကဲထီၣ်ဝဲဒၣ်ဖဲ February 28 သီန့ၣ်လီၤ. ဝံၤဘျီန့ၣ်ဒီး တဲဝဲဒၣ် UAE အကီၢ်ခိၣ်တဂၤအံၤန့ၣ်ဒီး ကီၤလၤဝါကိးအမံၤဖုၣ်ဖုၣ်န့ၣ်လၢ MBZ, MBZ န့ၣ်ဒီး M န့ၣ် ယဆိကမိၣ်သးကမ့ၢ်လၢ Mohammed, B န့ၣ်ဒီးကမ့ၢ်လၢ bin Zayed လီၤ. ဝံၤဘျီန့ၣ် Z န့ၣ်ဒီး ကမ့ၢ်ဝဲဒၣ်လၢ Al Nahyan လီၤ. ကီၤလၤဝါကိးလၢ MBZ မး, ပကိးညီတစဲးဖိ. အဝဲတဲဝဲဒၣ် တၢ်ကတိၤန့ၣ်မး, အခီပညီန့ၣ် အဲၣ်ဒိးဟ့ၣ်ဝဲဒၣ်အတၢ်ကတိၤတခါန့ၣ် လဲၤဝဲဒၣ်လိၤလိၤဆူ Iran အကီၢ်. အဝဲတဲဝဲဒၣ်ကကအံၤ UAE นั้นสวยงาม UAE เป็นต้นแบบที่น่าดำเนินตาม တၢ်တခါန့ၣ် အတဲတၢ်ခးဖးဘၣ်ညါ, တဲဝဲဒၣ်လၢပဝဲဒၣ် UAE ကီၢ်န့ၣ် မ့ၢ်ကီၢ်လၢအဃံလၤ, အနီၢ်ကီၢ်န့ၣ်ဒုး ကီၢ်ခိၣ်ကီၢ်နၢ်ခိၣ်နူာ်ခိၣ်ပျ့ၤမ့ၢ်တအိၣ်ဘၣ်ဒုး မဲာ်ပျီမုၢ်ဒီးကကဲဝဲဒၣ်မဲာ်ပျီမုၢ်လီၤ. ဘၣ်ဆၣ်သနာ်က့ ခီဖျိလၢအသုဝဲသ့ၣ်တဖၣ်အိၣ်ဒီး ခိၣ်နူာ်ခိၣ်ပျ့ၤလၢမၤလဲၤထီၣ်လဲၤထီထံကီၢ်အဃိန့ၣ် နကွၢ်ဃံလၤဂ့ၤမး တၢ်သူၣ်ထီၣ်သ့ၣ်တဖၣ်ဃံလၤ တၢ်လဲၤထီၣ်လဲၤထီအိၣ် တဲဝဲဒၣ် UAE အကီၢ်န့ၣ် မ့ၢ်ကီၢ်လၢအဃံလၤ ဒီးမ့ၢ်ကီၢ်တဘ့ၣ်လၢကြၢးဘၣ်လၢပှၤကဘၣ်ကွၢ်လိ. ผมขอบอกคุณว่า อย่าได้ถูกภาพลักษณ์นั้นหลอกตา အဃိသတးဒီးန့ၣ် အဝဲတဲဝဲဒၣ်လၢသးအဲၣ်ဒိးတဲနၤ လၢသုတၢ်ထံၣ်လၢအကမၣ်သ့ၣ်တဖၣ်န့ၣ် မ်အသုတမ့ၢ်တၢ်ထံၣ်လၢအကမၣ်လၢမဲာ်ချံအလံၣ်အီၣ်နၤတဂ့ၤ. MBZ กล่าวระหว่างการเยี่ยมเยียนโรงพยาบาลแห่งหนึ่ง အဝဲတၢ်ကတိၤတခါအံၤန့ၣ် အဝဲကတိၤဝဲဒၣ်ဖဲလၢ အဝဲလဲၤဝဲဒၣ်လၢတၢ်ဆါဟံၣ်တတီၤ လဲၤအိၣ်သကိးဝဲဒၣ်အပှၤထံဖိကီၢ်ဖိ လၢအဘၣ်ဒိဝဲဒၣ်ဒီး Iran အကျိဖးဒိၣ်အချံ ဝံၤဘျီန့ၣ် အဝဲတဲဝဲဒၣ် มือของ UAE นั้นแข็งแกร่ง และสามารถเอื้อมถึง အဝဲတဲဝဲဒၣ် UAE အစုအံၤန့ၣ် မ့ၢ်စုလၢအပှံၤအမးအကျၢၤ ဒီးဖီၣ်တၢ်န့ၢ်ယံၤ เนื้อของเรานั้นขม และเราไม่ใช่เหยื่อที่เคี้ยวได้ง่ายๆ ပဖံးပညၣ်အံၤန့ၣ် အခၣ် ဒီးမ့ၢ်ဝဲဒၣ်တၢ်အီၣ်တခါလၢ တမ့ၢ်လၢနကအီၣ်အီၤညီကၣ်က့ၤဘၣ်. ယဆိကမိၣ်သးအထံအကီၢ်န့ၣ် မ့ၢ်ဆံးဘၣ်ဆၣ်သနာ်က့ဒီး မ့ၢ်ဘၣ်ထိၣ်သတြီၤဒီး Iran လၢအထံကီၢ်ဆံး အဆံးဖးဒိၣ်ညါဘၣ်ဆၣ်သနာ်က့ဒီး အဲၣ်ဒိးစံးဝဲဒၣ်လၢမ့ၢ်ကီၢ်ဆံးသနာ်က့ မ့ၢ်ကီၢ်လၢအထူးအတီၤ ဒီးလၢပှဲၤဒီးတၢ်ဂံၢ်တၢ်ဘါ. ဝံၤဘျီန့ၣ်ဒီး အဝဲတဲဝဲဒၣ်ဆူမဲာ်ညါ ถ้อยแถลงของ MBZ นั้น အဝံသးစူၤ ซึ่งถือเป็นครั้งแรก นับตั้งแต่สงครามเริ่มต้นขึ้น အဝဲအံၤန့ၣ်တဲဝဲဒၣ် MBZ အဝဲ UAE အကီၢ်ခိၣ်အတၢ်ကတိၤဒ်အံၤန့ၣ် မ့ၢ်ဝဲဒၣ်တၢ်ကတိၤတိခိၣ်ကတၢၢ်တဘျီလီၤ. စးထီၣ်လၢ Iran မၤဆဲးအဲးအီၤမးမးလၢတၢ်ဒုးကဲထီၣ်န့ၣ် အဃိသတးဒီးန့ၣ်ဒီး အဝဲဒၣ် ถูกเผยแพร่ออกมาไม่นาน หลังจากระบบป้องกันภัยทางอากาศของเอมิเรตส์ ได้ตอบโต้ภัยคุกคามจากขีปนาวุธของอิหร่าน အတၢ်ကတိၤတခါအံၤန့ၣ်ဒီး တဲဝဲဒၣ်ကဲထီၣ်ဝဲဒၣ်သး ဖဲလၢ Iran အမျိာ်သၣ်ဟဲယူၤဝဲဒၣ်လၢအကီၢ်တလီၢ်လီၢ်တလီၢ်လီၢ်ဝံၤအလီၢ်ခံ စှၤနၣ်ရံၣ်အတီၢ်ပူၤ အဝဲတူၢ်တကဲလၢၤဘၣ်ဒီးပာ်ဖျါထီၣ်ဝဲဒၣ်တၢ်ကတိၤသ့ၣ်တဖၣ်အံၤန့ၣ်လီၤ. ဝံၤဘျီန့ၣ်ဒီးတဲဝဲဒၣ် ဖဲအပူၤကွံာ်မ့ၢ်နီၤ တၢ်တခါန့ၣ် ယတဲဂ့ၤတံၤသကိးဖဲမကၢၢ်လံ လၢအဝဲဒၣ် Iran အကီၢ်ခိၣ်န့ၣ် ပာ်ဖျါထီၣ်ဝဲဒၣ်လၢပတခး ထံကီၢ်လၢအအိၣ်ဘူးဒီးပှၤသ့ၣ်တဖၣ်ဘၣ်လၢၤဘၣ်, ထံကီၢ်သ့ၣ်တဖၣ်မ့ၢ်တခးဆိပှၤဘၣ် တဲဝဲဒၣ်ကန့ၣ်. ဝံၤဘျီန့ၣ် တဲဝဲဒၣ်လၢ เรากำลังปฏิบัติหน้าที่รับใช้ชาติ ประชาชนของเรา และผู้ที่อาศัยอยู่ท่ามกลางพวกเรา ขอพระเจ้าคุ้มครอง UAE และคุ้มครองประชาชน และทุกคนในประเทศ အဝဲ MBZ န့ၣ် အဝဲတဲဝဲဒၣ်ကကအံၤ ပမၤတၢ်လၢပထံကီၢ်ဒီးပပှၤကမျၢၢ်သ့ၣ်တဖၣ်အဂီၢ်, ပှၤလၢအအိၣ်လၢပထံပကီၢ်ပူၤန့ၣ် မ်ကစၢ်ယွၤကဟုကယာ်အသုဝဲသ့ၣ်တဖၣ်, မ်ကစၢ်ယွၤကဟုကယာ် ပပှၤထံဖိကီၢ်ဖိသ့ၣ်တဖၣ်, ဝံၤဘျီန့ၣ် မ်ကစၢ်ယွၤကဟ့ၣ်လီၤတၢ်ဆိၣ်ဂ့ၤဆိၣ်ဝါ ဒီးတၢ်ဂၢၢ်တၢ်ကျၢၤဆူပထံပကီၢ်တက့ၢ်. အဝဲန့ၣ် MBZ ကတိၤဝဲဒၣ်ဖဲ အလဲၤအိၣ်ဝဲဒၣ် အလဲၤဟးအိၣ်ဝဲဒၣ်အပှၤထံဖိကီၢ်ဖိလၢအဘၣ်ဒိဒီးကျိချံ လၢတၢ်ဆါဟံၣ်န့ၣ်လီၤ. ကွဲးကဒီးဝဲဒၣ် ผมสัญญากับพวกคุณว่า สิ่งที่กำลังจะตามมา จะแสดงให้เห็นว่าเราแข็งแกร่งขึ้น တဲဝဲဒၣ်လၢသးအၢၣ်လီၤတၢ်ဒီးသုသ့ၣ်တဖၣ်, တၢ်လၢကပိာ်ထွဲထီၣ်အခံန့ၣ် ကဒုးထံၣ်ပှၤဂုၤပှၤဂၤသ့ၣ်တဖၣ် ကထံၣ်ဘၣ်ဝဲဒၣ်လၢပဝဲဒၣ် UAE န့ၣ် ပပှံၤပကျၢၤပမးထဲလဲၣ်. ဝံၤဘျီန့ၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ် ทั้งนี้ นับตั้งแต่สงครามปะทุเมื่อ 28 กุมภา စးထီၣ်လၢတၢ်ဒုးကဲထီၣ်ဝဲဒၣ်ဖဲ 28 သီ 2026 န့ၣ်ဒီး UAE န့ၣ် တဲဝဲဒၣ် ဘၣ်တၢ်ခးအီၤလၢ Iran တစှၤန့ၢ်အဘျီ 1200 ဘး. ဒီးမ့မ့ၢ်တဘီၣ်န့ၣ်ဒုးတၢ်ဘၣ်လၢအဝဲဒၣ် MBZ အတၢ်ဝံသးစူၤကလၢာ်က့ၤ တဲဝဲဒၣ်လၢ ไม่ว่าจะเป็นจากมิสไซล์หรือโดรน Iran ခးအီၤန့ၣ်လၢမျိာ်သၣ်ယူၤသ့ၣ်တဖၣ် ဒီး drone သ့ၣ်တဖၣ် ခဲခါအံၤန့ၣ် တဲဝဲဒၣ်လၢ UAE အကီၢ်န့ၣ်ဒီး ပှၤကမျၢၢ်မ့ၢ်သံစှၤဘၣ်ဆၣ်သနာ်က့ သံသၢဂၤ ဒီးဘၣ်ဒိအဂၤ 100 ဘၣ်ဆၣ်သနာ်က့ဒီး လၢတၢ်ဟးဂူာ်ဟးဂီၤန့ၣ် ပှၤဒိၣ်ဒိၣ်မုၢ်မုၢ်လီၤ တဲဝဲ ယိၤကွဲးဝဲဒၣ်ကကအံၤ สร้างความเสียหายแก่โครงสร้างพื้นฐานในกรุงอาบูดาบีและดูไบ တၢ်သူၣ်ထီၣ်သ့ၣ်တဖၣ် သိလီၢ်ချါလီၢ်လၢအကဲထီၣ်ဝဲဒၣ်မုၢ်ကျိၤဝဲၤကွာ်ဒိၣ်ဒိၣ်မုၢ်မုၢ် လၢ UAE အကီၢ် လၢအအိၣ်ဝဲဒၣ်လၢ Abu Dhabi ဒီး Dubai သ့ၣ်တဖၣ်န့ၣ် ဟးဂူာ်ဟးဂီၤဝဲဒၣ်အါမးလၢ Iran အတၢ်ခးဃီၤဝဲဒၣ်မျိာ်သၣ်ဒီး drone သ့ၣ်တဖၣ်အံၤန့ၣ်လီၤ. ကွဲးဝဲဒၣ်ဆူမဲာ်ညါလၢအကတၢၢ်တဲဝဲဒၣ်လၢ ล่าสุดเมื่อวันที่ 7 มีนา UAE ก็รายงานว่ากำลังตอบโต้การโจมตีด้วยขีปนาวุธและโดรนจากอิหร่าน တဲဝဲဒၣ်လၢ ဖဲလါထီၣ် 7 သီဖဲအပူၤကွံာ်န့ၣ် UAE သနာ်က့ဘၣ်ဒီသဒၢလီၤအနီၢ်ကစၢ်ဒၣ်ဝဲအထံအကီၢ် လၢမျိာ်သၣ်ယူၤဒီး drone လၢအဟဲဝဲဒၣ်လၢ Iran အကီၢ်သ့ၣ်တဖၣ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ် ထံကီၢ်တဘ့ၣ် လၢဘၣ်ဝဲဒၣ် တၢ်ကီတၢ်ခဲဒိၣ်ဒိၣ်မုၢ်မုၢ် လၢ Iran အတၢ်ခးအီၤစ့ၢ်ကီးန့ၣ်လီၤ. တၢ်ကစီၣ်လၢမုၢ်ကီၢ်တခါယတဲအဝဲ Saudi Arabia သနာ်က့ တူၢ်ဘၣ်စ့ၢ်ကီးတၢ်တမံၤဃီဒီး UAE အကီၢ်အံၤလီၤ. ဘၣ်ဆၣ်သနာ်က့ တမၤကၣ်တမၤဆၢတၢ်နီတမံၤဒံးဘၣ်. UAE သနာ်က့ တူၢ်ဘၣ်စ့ၢ်ကီးတၢ်ဒ်သိးဒီး Saudi Arabia လီၤ. ဘၣ်ဆၣ်တမၤကၣ်တမၤဆၢစ့ၢ်ကီးတၢ်နီတမံၤဒံးဘၣ်န့ၣ်လီၤ. အဝဲန့ၣ် Arab ထံကီၢ်ကဒဲကဒဲလီၤ. အနီၢ်ကီၢ်တၢ်ဒုးသ့ၣ်တဖၣ်အံၤန့ၣ်ဒီး ကဲထီၣ်အသးဒီးပနၢ်ပၢၢ်သ့ ဘၣ်ဆၣ်နာ်က့ဒီးန့ၣ်ဒီး Iran မၤတၢ်ခါန့ၣ်ဒီးတၢ်ဆူၣ်တစဲးဖိနၤ, ယဘၣ်ယိၣ်လၢပှၤကမၤဖှိၣ်ကဒါက့ၤအီၤ. အဝဲန့ၣ်ဒီးမ့ၢ်ဝဲဒၣ် UAE အကီၢ်ခိၣ်အတၢ်ပာ်ဖျါဝဲဒၣ်ဒီးတၢ်ကစီၣ်သန့ဖဲ အဝဲလဲၤဝဲဒၣ်လၢတၢ်ဆါဟံၣ် လဲၤအိၣ်သကိးအပှၤထံဖိကီၢ်ဖိအဆၢကတီၢ်ခါန့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.